ဂီၤလၢအဂ့ၤ, ပှၤကွဲးလံာ် အိၣ်ဝဲဒၣ်တဂၤ, အဝဲမ့ၢ်ပှၤတဂၤလၢမံၤဟူသၣ်ဖျါ လၢကွဲးထုးထီၣ်ရၤလီၤလံာ်လဲၢ်သ့ၣ်တဖၣ်န့ၣ်လီၤ. ဒီးအဝဲဒၣ်အလံာ်န့ၣ် ပသ့ၣ်ညါလၢမ့ၢ်လံာ်လဲၢ်လၢဘၣ်တၢ်ဖးအီၤ လၢသူၣ်ဘီၣ်သးစၢ်သ့ၣ်တဖၣ်မ့ၢ်ဂ့ၤ, လၢသူၣ်က့သးပှၢ်သ့ၣ်တဖၣ်မ့ၢ်ဂ့ၤ, ဒီးအတၢ်ကွဲးသ့ၣ်တဖၣ် ဒီးအတၢ်ပာ်ဖျါသ့ၣ်တဖၣ်န့ၣ် မ့ၢ်တၢ်လၢ ဘၣ်တၢ်သူၣ်စဲသးစဲအီၤဒိၣ်မး လၢပှၤဖးလံာ်သ့ၣ်တဖၣ်အသိးအကျါ, ဒီးမ့ၢ်သရၣ်တဂၤလၢအမံၤဟူသၣ်ဖျါန့ၣ်လီၤ. အဝဲဒၣ်အနီၢ်ကစၢ်ဒၣ်ဝဲ လၢအတၢ်ကွဲးအပူၤန့ၣ် အဝဲဒၣ်တဲဝဲဒၣ်တၢ်ဂ့ၢ်ဖိတခါ လၢဘၣ်ဃးဒီးဖိသၣ်ဖိတဂၤအဂ့ၢ်စ့ၢ်ကီးန့ၣ်လီၤ. ဖိသၣ်ဖိတဂၤ ဖဲလၢအနီၢ်ဆံးအခါန့ၣ် မိၢ်ပၢ်သ့ၣ်တဖၣ်ခီဖျိလၢ တချုးတဒၣ်ဘၣ်အဃိ လၢတၢ်ဖံးတၢ်မၤအဃိန့ၣ်ဒီး ဘၣ်တၢ်ခူၣ်တၢ်ပူၤဖိတပူၤ, ဒီးဘၣ်တၢ်တၢနုာ်အီၤလၢတၢ်ပူၤဖိတပူၤန့ၣ်န့ၣ်လီၤ. ဒီးတုၤတၢ်ဆၢကတီၢ်ဘၣ်လၢဂီၤလၢတၢ်ဖံးတၢ်မၤအဆၢကတီၢ်န့ၣ် မိၢ်ပၢ်ခံဂၤလဲၤလီၤတၢ်ဖံးတၢ်မၤ, ဒီးတုၤဟဲက့ၤအဆၢကတီၢ်န့ၣ်ဒီး ပသ့ၣ်ညါဘၣ်လၢမိၢ်ပၢ်ခံဂၤအံၤ က့ၤထုးထီၣ်ကွံာ်ဖိဖိတဂၤအံၤလၢတၢ်ပူၤ, ဒီးမၤဝဲဒၣ်ကိးနံၤကိးနံၤန့ၣ်ဒီး ပထံၣ်ဘၣ်လၢဖိသၣ်ဖိတဂၤအံၤန့ၣ် အတၢ်ဒိၣ်ထီၣ်အပူၤန့ၣ်ဒီး အဝဲဒၣ်ဘၣ်ဒိၣ်ထီၣ်လၢတၢ်ပူၤဖိတပူၤအံၤန့ၣ်လီၤ. ဘၣ်ဆၣ်သနာ်က့ အဝဲဒၣ်နီၢ်ကစၢ်ဒိၣ်ထီၣ်တနံၤဘၣ်န့ၣ် ပကထံၣ်ဘၣ်လၢ ဖဲလၢဘၣ်တၢ်ပာ်လီၤအီၤသီသီအဆၢကတီၢ်န့ၣ် အဝဲဒၣ်နီၢ်ကစၢ်ဒၣ်ဝဲ တသ့ၣ်ညါဘၣ်, မၤဝဲတသ့ဘၣ်, ဟူးဝဲတသ့ဘၣ်န့ၣ်လီၤ. ပလၢၢ်တၢ်မနုၤမးတသ့ဘၣ်. ဘၣ်ဆၣ်အသီအါထီၣ်အါထီၣ်အါထီၣ်န့ၣ်ဒီး ပထံၣ်ဘၣ်လၢဖိသၣ်ဖိတဂၤအံၤန့ၣ် ဖီၣ်ဃာ်ဟီၣ်ခိၣ်သ့ၣ်တဖၣ်အံၤသ့ဝဲဒၣ်, ကၠီဃာ်ဟီၣ်ခိၣ် ပကတဲလဲၣ် သ့ၣ်တဖၣ်န့ၣ်ကျၢၤထီၣ်ဝဲဒၣ်, ဒီးမ့ၢ်ဘၣ်တဲလၢအဖုၣ်န့ၣ် ဖိသၣ်ဖိတဂၤအံၤ ဆၢထၢၣ်ဝဲဒၣ်န့ၣ်, ဒီးစွါထီၣ်ဝဲဒၣ်တုၤလၢတၢ်ဖီခိၣ်န့ၢ်ဝဲဒၣ်တဆီဘၣ်တဆီန့ၣ်လီၤ. ဒီးဖိသၣ်ဖိတဂၤအံၤ ပကထံၣ်ဘၣ်လၢ အဝဲဒၣ်နီၢ်ကစၢ်ဒၣ်လၢအဖိသၣ် လၢအိၣ်လၢတၢ်ပူၤဖိလၢဟီၣ်ခိၣ် အကိညါအဆၢကတီၢ်န့ၣ် ပသ့ၣ်ညါလီၤ. မ့ၢ်ဖိသၣ်တဂၤ လၢထံၣ်တၢ် ထဲတမံၤလၢအမ့ၢ်ဝဲဒၣ်ဟီၣ်ခိၣ်, ဟီၣ်ခိၣ်န့ၣ်လီၤ. ဘၣ်ဆၣ်သနာ်က့ ဖိသၣ်ဖိတဂၤအံၤလၢအဝဲဒၣ်ဒိၣ်ထီၣ်ဒီးတဆီဘၣ်တဆီန့ၣ် စးထီၣ်လၢဒိၣ်ထီၣ်ဒီးတုၤလၢအထွးထီၣ်ဘၣ်လၢဟီၣ်ခိၣ်အပူၤအဆၢကတီၢ်န့ၣ် အဝဲဒၣ်အတၢ်ထံၣ်သ့ၣ်တဖၣ်န့ၣ် ဆီတလဲဝဲဒၣ်အသး, ဒီးတမ့ၢ်ထဲထံၣ်ဘၣ်ဟီၣ်ခိၣ်လၢၤဘၣ်, ထံၣ်ဘၣ်ပှၤကညီသ့ၣ်တဖၣ်, ထံၣ်ဘၣ်အမိၢ်အပၢ် လဲၤလီၤဆူတၢ်ဖံးတၢ်မၤ, ထံၣ်ဘၣ်အဒီပုၢ်ဝဲၢ်သ့ၣ်တဖၣ် ဂဲၤလိာ်ကွဲ, ဒီးထံၣ်ဘၣ်အမုၢ်ဟါဖးတံၢ်သ့ၣ်တဖၣ် အတၢ်အိၣ်မူအတၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးအဝဲဒၣ်လၢတၢ်ထံၣ်ဘၣ်သ့ၣ်တဖၣ်အါမးအကျါန့ၣ် အဝဲဒၣ်အနီၢ်ကစၢ်ဒၣ်ဘၣ်ဃုထၢဝဲဒၣ် တၢ်လၢအဝဲဒၣ်စ့ၢ်ကီး ကစးထီၣ်ခါထီၣ်ဝဲ ဒီးကမၤဝဲဒၣ်န့ၣ်လီၤ. ဒီးပမ့ၢ်က့ၤ ခံကွၢ်စီကွၢ်က့ၤ တၢ်ဂ့ၢ်ဖိတခါအံၤဘၣ်နီၤ, တၢ်ဂ့ၢ်ဖိတခါအံၤ တကတၢၢ်ဘၣ်. ဘၣ်ဆၣ်သနာ်က့ ပမ့ၢ်က့ၤခံကွၢ်စီကွၢ်က့ၤ ထဲထဲအံၤန့ၣ် ပကထံၣ်ဘၣ်လၢ ဖိသၣ်တဂၤအံၤအတၢ်အိၣ်မူ လၢအနီၢ်ဆံး လၢဟးတသ့ လၢစွါတသ့အဆၢကတီၢ်န့ၣ် ဘၣ်အိၣ်ဝဲလၢတၢ်ပူၤ, ဒီးတဆီဘၣ်တဆီ ခီဖျိလၢအဝဲဒၣ်အနီၢ်ကစၢ်ဒၣ်ဝဲအတၢ်ဒိၣ်ထီၣ် အဃိသတးန့ၣ်ဒီး ဆၢထၢၣ်ဝဲဒၣ်န့ၣ် အစုသ့ၣ်တဖၣ်ကၠီဃာ်တၢ်န့ၣ် လီၤလၢခံကတၢၢ်န့ၣ် ပကထံၣ်ဘၣ်လၢအဝဲဒၣ်တကးဒံးဘၣ် ထီၣ်ဝဲဒၣ် စွါထီၣ်ဝဲဒၣ်တုၤလီၤလၢ ဟီၣ်ခိၣ်အပူၤတခါအံၤဒၣ်လဲာ်န့ၢ်ဝဲဒၣ်န့ၣ်လီၤ. ဒီးပကထံၣ်ဘၣ်တကးဒံးဘၣ် တၢ်ဃုထၢလၢအဝဲဒၣ်ကဘၣ်ဃုထၢဝဲဒၣ် အိၣ်အါမးန့ၣ်လီၤ. အိၣ်အါမးန့ၣ်လီၤ. တၢ်ဃုထၢလၢအဝဲဒၣ် ဃုထၢဝဲဒၣ်စ့ၢ်ကီးန့ၣ် ကဘၣ်မ့ၢ်တၢ်ဃုထၢလၢအဂ့ၤဝဲဒၣ်လၢအဂီၢ်စ့ၢ်ကီးန့ၣ်လီၤ. န့ၣ်ပှၤကွဲးလံာ် ပှၤမံၤဟူသၣ်ဖျါတဂၤန့ၣ် အဝဲဒၣ်ပာ်ဖျါဝဲဒၣ်ဒ်န့ၣ်လီၤ. ဒီးပမ့ၢ်က့ၤ ခံကွၢ်စီကွၢ်ဒီးထိၣ်သတြီၤကွၢ်က့ၤဒီး ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိသ့ၣ်တဖၣ်အတၢ်အိၣ်မူစ့ၢ်ကီး ကမ့ၢ်ဒ်န့ၣ်န့ၣ်လီၤ. ပဝဲဒၣ်သ့ၣ်တဖၣ် လၢပနီၢ်ဆံးလၢအမ့ၢ်ဝဲဒၣ်ပဝဲသ့ၣ် ပလၢတၢ်စူၢ်တၢ်နာ် ပတဲလဲၣ် လၢပဆီတလဲသီသီ ပစူၢ်က့ၤနာ်က့ၤကစၢ်ခရံာ်သီသီအဆၢကတီၢ်န့ၣ် ပတၢ်အိၣ်မူန့ၣ်ကမ့ၢ်ဒၣ်တၢ်အိၣ်မူဒ်န့ၣ်လီၤ. တကျၢၤတနူဘၣ်, စၢ်ဒိၣ်မးန့ၣ်လီၤ, ဆံးဒိၣ်မးန့ၣ်လီၤ. ဘၣ်ဆၣ်ပသးအနံၣ်အလါသ့ၣ်တဖၣ်အါထီၣ်, လၢပတၢ်လဲၤခီဖျိသ့ၣ်တဖၣ်အါထီၣ်, ပတၢ်ထံၣ် ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အါထီၣ်အဆၢကတီၢ်န့ၣ် တၢ်လၢပကဘၣ်ဃုထၢ ဒီးတၢ်လၢပကဘၣ်လဲၤခီဖျိမၤနၢၤအီၤ ပကဘၣ်တိဖျိအီၤသ့ၣ်တဖၣ်စ့ၢ်ကီး အိၣ်ဝဲဒၣ်အါမံၤန့ၣ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်ဃုထၢအဂ့ၤကတၢၢ် လၢပထံၣ်အီၤ လၢပသ့ၣ်ညါအီၤ လၢပပလၢၢ်ဘၣ်အီၤဒ်န့ၣ် ကမ့ၢ်ဒၣ်ထဲတမံၤ လၢအမ့ၢ်ဝဲဒၣ် ပကဘၣ်ဃုထၢကစၢ်ယွၤ လၢကဆှၢပဝဲဒၣ်သ့ၣ်တဖၣ် လၢပတၢ်အိၣ်မူခါဆူညါန့ၣ်လီၤ. ပဘၣ်မနုၤဃိပဘၣ်ဃုထၢကစၢ်ယွၤထဲတဂၤလဲၣ်န့ၣ် ကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် အုၣ်အသးဒီးပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ် လီၤတံၢ်လီၤဆဲးန့ၣ်လီၤ. လံာ်ထါစံးထီၣ်ပတြၢၤ 100 အဆၢဖိ 5 န့ၣ်တဲဝဲဒၣ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်န့ၣ်လီၤ. ယွၤန့ၣ်ဂ့ၤဝဲန့ၣ်လီၤ. တၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်, ပဘၣ်လဲၤခီဖျိဒ်လဲၣ်ဒ်လဲၣ်ဘၣ်ဆၣ်သနာ်က့, ပဝဲဒၣ်သ့ၣ်တဖၣ်ခဲလၢာ်အံၤ ပကသ့ၣ်နီၣ်ထီၣ်က့ၤ ကစၢ်ယွၤန့ၣ်ဂ့ၤဝဲ ကိးဆၢကိးကတီၢ်ဒဲး, ဒီးအဝဲဒၣ်ထီဘိန့ၣ် မၤန့ၢ်ပှၤ, ထီဘိန့ၣ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်လၢတၢ်လၢအဂ့ၤကတၢၢ်, တၢ်လၢအကြၢးကတၢၢ်ဒီးပဝဲဒၣ်သ့ၣ်တဖၣ်န့ၣ်လီၤ. တၢ်လၢအတဂ့ၤ, တၢ်လၢတကြၢးဒီးပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤတကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်နီတဘျီဘၣ်. ဒီးအဝဲဒၣ်ကတဲာ်ကတီၤတၢ်န့ၣ် မ့ၢ်တၢ်လၢအကတီၢ်ဘၣ်, အကတီၢ်ဘၣ် ဒီးအဆၢကတီၢ်ဘၣ်ဝဲဒၣ်ဒိၣ်မးန့ၣ်လီၤ. တဘျီဘျီ ပဝဲဒၣ်သ့ၣ်တဖၣ် ပဆိကမိၣ်လၢပတၢ်ဆၢကတီၢ်နီၤ, ပတၢ်ဆၢကတီၢ်န့ၣ်ဘၣ်လံ လၢကစၢ်ယွၤကဘၣ်မၤစၢၤပှၤလံနီၤ, ပတၢ်ဆၢကတီၢ်န့ၣ်ဘူၣ်ထီၣ်လံ လၢကစၢ်ယွၤကဘၣ်မၤစၢၤပှၤလံ. ဘၣ်ဆၣ်သနာ်က့နီၢ်နီၢ်တခီ ပမ့ၢ်ကွၢ်လၢယွၤအဆၢကတီၢ်ဒ်န့ၣ် တမ့ၢ်တၢ်လၢအဘၣ်ဒံးဘၣ်, တမ့ၢ်တၢ်လၢအလိၣ်ဒံးဘၣ်န့ၣ် အိၣ်ဝဲဒၣ်န့ၣ်လီၤ. အဃိသတးဒီးဒီပုၢ်ဝဲၢ်သ့ၣ်ဧၢ, တနံၤညါအံၤ ဒီးဆၢကတီၢ်နၣ်ရံၣ်ခဲအံၤန့ၣ် ပဝဲဒၣ်သ့ၣ်တဖၣ် လၢကစၢ်ယွၤမ့ၢ်ဝဲဒၣ်တၢ်ဂ့ၤ, ကစၢ်ယွၤန့ၣ်မ့ၢ်တၢ်ဂ့ၤလီၤန့ၣ် ပကမၤလိအီၤ, ဒီးပကဒုးသ့ၣ်နီၣ်ထီၣ်က့ၤပသး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်စ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်ကွၢ်လၢလံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် ပကထံၣ်ဘၣ် ကစၢ်အကလုၢ်ကထါတၢ်ကွဲးအသး အိၣ်ဒ်လဲၣ်. လံာ်ရိမ့ၤအဆၢဒိၣ် 8 အဆၢဖိ 28 န့ၣ် ကစၢ်အကလုၢ်ကထါပာ်ဖျါထီၣ်ဝဲဒၣ်ဒ်အံၤန့ၣ်လီၤ. တဲဝဲဒၣ်, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၤလၢအဂီၢ်လီၤ. ရိမ့ၤအဆၢဒိၣ် 8 အဆၢဖိ 28 ပာ်ဖျါထီၣ်န့ၢ်ပဝဲဒၣ်သ့ၣ်တဖၣ်, ဒီးပသ့ၣ်ညါလၢပှၤလၢအအဲၣ်ယွၤ, ပှၤလၢအဘၣ်တၢ်ကိးအီၤ ဒ်တၢ်ကူၣ်ပာ်အသိးတဖၣ်န့ၣ်, တၢ်ခဲလၢာ်မၤဃုာ်အသး လၢတၢ်ဂ့ၤအဂ့ၤလၢအဂီၢ်လီၤ. ပှၤလၢအအဲၣ်ကစၢ်ယွၤသ့ၣ်တဖၣ်န့ၣ် တၢ်ခဲလၢာ်သ့ၣ်တဖၣ်အံၤ မ့ၢ်ဝဲဒၣ်တၢ်ဂ့ၤလၢအဂီၢ်န့ၣ်လီၤ. အဒိန့ၣ်မ့ၢ်ဘၣ်တဲန့ၣ် ပှၤလၢအအဲၣ်ကစၢ်ယွၤနီၢ်နီၢ်သ့ၣ်တဖၣ် အတၢ်ကွၢ်ဆၢၣ်မဲာ်သ့ၣ်တဖၣ် မ့ၢ်အိၣ်ဝဲဒၣ်ဒ်လဲၣ်ဒ်လဲၣ် လၢသးသမူအတၢ်အလဲၤပူၤဘၣ်ဆၣ်သနာ်က့ဒီး တၢ်ကွၢ်ဆၢၣ်မဲာ်ခဲလၢာ်ခဲဆ့သ့ၣ်တဖၣ်အံၤန့ၣ် မ့ၢ်တၢ်လၢအဂ့ၤဝဲဒၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဒ်န့ၣ်အသိး လၢလံာ်ယံးရမံယၤအဆၢဒိၣ် 29 အဆၢဖိ 11 လံာ်ယံးရမံယၤအဆၢဒိၣ် 29 အဆၢဖိ 11 စ့ၢ်ကီး ပကထံၣ်ဘၣ် ကစၢ်အကလုၢ်ကထါ တၢ်မ့ၢ်တၢ်တီ လၢဟ့ၣ်ဂံၢ်ဟ့ၣ်ဘါပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တဲဝဲဒၣ် ဒီးမၢသုဟဲက့ၤ, အဂ့ၢ်ဒ်အံၤ, ယသ့ၣ်ညါတၢ်ကူၣ်လၢယကူၣ်ထီၣ်လၢသုဂီၢ်, ယွၤစံးဝဲဒၣ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. ဒ်သိးယကဟ့ၣ်သု, ဒ်သိးယကဟ့ၣ်သုကတၢၢ်အိၣ်ဒီးတၢ်မုၢ်လၢ်လီၤ. တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်. ကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်န့ၣ် တမ့ၢ်တၢ်လၢအအၢဘၣ်. လၢတၢ်အကတၢၢ်န့ၣ် အိၣ်ဒီးတၢ်မုၢ်လၢ်န့ၣ်လီၤ. ပဝဲဒၣ်သ့ၣ်တဖၣ်အံၤ ပတၢ်မုၢ်လၢ်တလၢာ်ဘၣ်. ပှၤလၢအသန့ၤအသးလၢကစၢ်ယွၤသ့ၣ်တဖၣ်, လၢအသ့ၣ်ညါလၢကစၢ်ယွၤမ့ၢ်တၢ်ဂ့ၤသ့ၣ်တဖၣ်အံၤန့ၣ် အတၢ်မုၢ်လၢ်တလၢာ်ဘၣ်. ဒီးတကးဒံးဘၣ် အဝဲဒၣ်သ့ၣ်တဖၣ်လၢကစၢ်ကတဲာ်ကတီၤန့ၢ်အဝဲသ့ၣ်အဂီၢ်န့ၣ် တမ့ၢ်တၢ်အအၢဘၣ်, မ့ၢ်တၢ်လၢအဂ့ၤစ့ၢ်ကီးန့ၣ်လီၤ. လံာ်မးသဲ, ပမ့ၢ်ကွၢ်လၢလံာ်မးသဲ အဆၢဒိၣ် 28 အပူၤစ့ၢ်ကီး ပကထံၣ်ဘၣ် ကစၢ်ယွၤအတၢ်မၤဂ့ၤပဝဲဒၣ်သ့ၣ်တဖၣ် လၢတၢ်ဂ့ၢ်ဖိသ့ၣ်တဖၣ်စ့ၢ်ကီးန့ၣ်လီၤ. လံာ်မးသဲအဆၢဒိၣ် 28 အဆၢဖိ 60, sorry, လံာ်မးသဲအဆၢဒိၣ် 28, လၢအဆၢဖိ 20 န့ၣ် တဲဒၣ်, လၢအကတၢၢ်န့ၣ်တဲဒၣ်, ဒီးကွၢ်ကွၢ်, ယအိၣ်ဒီးသုကိးနံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. ဒီးကွၢ်ကွၢ်, ယအိၣ်ဒီးသုကိးနံၤမုၢ်နၤဒဲး တုၤတၢ်အဆိကတၢၢ်လီၤ. အၤမ့ၣ်. ပသ့ၣ်ညါဘၣ်လီၤ. ပှၤလၢအသ့ၣ်ညါလၢအမ့ၢ်ဝဲဒၣ်ကစၢ်ယွၤလၢအမ့ၢ်တၢ်ဂ့ၤသ့ၣ်တဖၣ်, ပှၤလၢအသန့ၤအသးလၢကစၢ်ယွၤနီၢ်နီၢ်သ့ၣ်တဖၣ်န့ၣ်, ကစၢ်ယွၤအတၢ်အၢၣ်လီၤအီလီၤအိၣ်ဒီးပဝဲဒၣ်သ့ၣ်တဖၣ်လၢ အိၣ်ဒီးပဝဲဒၣ်သ့ၣ်တဖၣ်ကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိး လံာ် 1 ယိၤဟၣ် အဆၢဒိၣ် 4 အဆၢဖိ 16 စ့ၢ်ကီး ပာ်ဖျါထီၣ်ဝဲဒၣ်ဒ်လဲၣ်. ပကကွၢ်သကိး လံာ် 1 ယိၤဟၣ် အဆၢဒိၣ် 14 အဆၢဖိ 6 စ့ၢ်ကီး ပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. တဲဝဲဒၣ်, ဒီးပသ့ၣ်ညါလံ, ဒီးပနာ်သပှၢ်ပှၢ် ယွၤအတၢ်အဲၣ်တၢ်ကွံလၢအအိၣ်ဝဲလၢပပူၤလံ. ယွၤမ့ၢ်တၢ်အဲၣ်တၢ်ကွံ, ဒီးပှၤလၢအအိၣ်ဝဲဆိးဝဲလၢတၢ်အဲၣ်တၢ်ကွံအပူၤန့ၣ်, မ့ၢ်အအိၣ်ဝဲဆိးဝဲလၢယွၤအပူၤ, ဒီးယွၤအိၣ်ဝဲလၢအပူၤလီၤ. တနံၤညါအံၤ ကစၢ်ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံလီၤ. ပဝဲဒၣ်သ့ၣ်တဖၣ်ပမ့ၢ်ယွၤအဖိ, ဒီးပဝဲဒၣ်သ့ၣ်တဖၣ်စ့ၢ်ကီး ပကဘၣ်အိၣ်လၢတၢ်အဲၣ်တၢ်ကွံအပူၤန့ၣ်လီၤ. ကစၢ်ယွၤပပၢ်လၢအမ့ၢ်ဝဲဒၣ်တၢ်အဲၣ်တၢ်ကွံအံၤ, ပမ့ၢ်အိၣ်လၢအပူၤစ့ၢ်ကီး ပဝဲဒၣ်သ့ၣ်တဖၣ် ကဲထီၣ်တၢ်အဲၣ်တၢ်ကွံစ့ၢ်ကီးန့ၣ်လီၤ. အဃိသတးဒီးပဝဲဒၣ်သ့ၣ်တဖၣ် ပမ့ၢ်အိၣ်လၢပှဲၤဒီးတၢ်အဲၣ်တၢ်ကွံလံန့ၣ်, တၢ်မနုၤမးမၤနၢၤပဝဲဒၣ်သ့ၣ်တဖၣ်တသ့လၢၤဘၣ်. အဂ့ၢ်ဒ်အံၤ, ကစၢ်ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံအဃိစ့ၢ်ကီးန့ၣ်လီၤ. အဃိသတးဒီး ဒီပုၢ်ဝဲၢ်သ့ၣ်ဧၢ, ပဝဲဒၣ်သ့ၣ်တဖၣ် ဒ်သိးဒီးပသးသမူ, ဒ်သိးဒီးပတၢ်အိၣ်မူ ကဘၣ်လီၢ်ဘၣ်စးအဂီၢ်န့ၣ်, ပဃ့တၢ်လၢကစၢ်ယွၤန့ၣ်လီၤ. ပထုကဖၣ် ပသကွံာ်ကညးတၢ်လၢကစၢ်ယွၤန့ၣ်လီၤ. ကစၢ်ယွၤအိၣ်ဒီးကျဲ, ကစၢ်ယွၤအိၣ်ဒီးတၢ်တိာ်လၢပဝဲဒၣ်သ့ၣ်တဖၣ်ပဂီၢ်လၢလၢပှဲၤပှဲၤစ့ၢ်ကီးန့ၣ်လီၤ. ကစၢ်ယွၤအတၢ်တိာ်အကျဲသ့ၣ်တဖၣ်အံၤန့ၣ် တဘျီဘျီ ကမ့ၢ်တၢ်ကွၢ်ဆၢၣ်မဲာ်ဒိၣ်ဒိၣ်မုၢ်မုၢ်လၢပဝဲဒၣ်သ့ၣ်တဖၣ်အဂီၢ်လီၤ. ကစၢ်ယွၤအကျဲ ကစၢ်ယွၤအတၢ်တိာ်သ့ၣ်တဖၣ်အံၤ တဘျီဘျီ ကမ့ၢ်တၢ်ဆိၣ်ဂ့ၤဆိၣ်ဝါ တၢ်ဘၣ်လီၢ်ဘၣ်စး တၢ်ဟ့ၣ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ကစၢ်ယွၤအကျဲလၢပဝဲဒၣ်သ့ၣ်တဖၣ်အဂီၢ်န့ၣ် တဘျီဘျီကမ့ၢ်တၢ်သူၣ်တမုာ်သးတမုာ်လၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. ဘၣ်ဆၣ်သနာ်က့ ဒ်ကစၢ်အကလုၢ်ကထါတဲတ့ၢ်ပဝဲဒၣ်သ့ၣ်တဖၣ်အသိး တမ့ၢ်တၢ်အၢတၢ်သီဘၣ်. တၢ်ကွၢ်ဆၢၣ်မဲာ် ဒီးကစၢ်ယွၤအကျဲ ကစၢ်အတၢ်ကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်အံၤ မ့ၢ်ဒၣ်တၢ်ဆိၣ်ဂ့ၤလၢပဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. မ့ၢ်ဒၣ်တၢ်ဂ့ၤလၢပဝဲဒၣ်သ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ထီဘိတဘိယူၢ်ဃီန့ၣ် ပဝဲဒၣ်သ့ၣ်တဖၣ် ပကဘၣ်ပာ်သူၣ်ပာ်သး ဒီးပကဘၣ်အုၣ်ပသးဒုဒု, ပကဘၣ်ကိးသတြီထီၣ်ဒုဒု လၢအမ့ၢ်ဝဲဒၣ် ကစၢ်ယွၤန့ၣ်ဂ့ၤဝဲ ကိးဆၢကိးကတီၢ်ဒဲးန့ၣ်လီၤ. ကစၢ်ယွၤန့ၣ်ဂ့ၤဝဲ ကိးဆၢကိးကတီၢ်ဒဲးန့ၣ်လီၤ. God is good all the time န့ၣ်လီၤ. တၢ်ဂ့ၢ်ဖိတမံၤအံၤန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, မ်ပကမ့ၢ်ပှၤသ့ၣ်တဖၣ်လၢအုၣ်ပသး ဒီးတဲထီၣ် ကိးသတြီထီၣ်ဒုဒု လၢပတၢ်အိၣ်မူပူၤ ထီဘိတဘိယူၢ်ဃီစ့ၢ်ကီးန့ၣ်တက့ၢ်. တၢ်ဂ့ၢ်တမံၤအံၤမ့ၢ်တၢ်လၢအရ့ဒိၣ်လၢပကဘၣ်ပာ်သူၣ်ပာ်သး လၢအမ့ၢ်ဝဲဒၣ်ကစၢ်ယွၤန့ၣ် မ့ၢ်ကစၢ်ယွၤလၢဂ့ၤဝဲ အဘျုးအဖှိၣ်ဝဲလီၤထူလီၤယိာ် အတၢ်မ့ၢ်တၢ်တီအိၣ်ဝဲဒၣ်အစိၤစိၤဃၣ်ဃၣ်. တၢ်ဂ့ၢ်တမံၤအံၤန့ၣ် ဒီပုၢ်ဝဲၢ်သ့ၣ်ဧၢ, မ်ပသုတမ့ၢ်ပှၤသ့ၣ်တဖၣ်လၢ သးပ့ၤနီၣ်ဒီးလဲၤကပာ်ကွံာ်အီၤတဂ့ၤ. ကစၢ်ယွၤလၢပနာ်အီၤတဂၤအံၤ, ထဲကစၢ်ယွၤတဂၤအံၤန့ၣ် အဝဲဒၣ်မ့ၢ်ပှၤတဂၤလၢမၤစၢၤပှၤသ့န့ၣ်လီၤ. ကစၢ်ယွၤမ့ၢ်ကစၢ်ထဲတဂၤလၢဂ့ၤဝဲဒၣ်န့ၣ်လီၤ. ကစၢ်အဂုၤအဂၤသ့ၣ်တဖၣ်န့ၣ် တဂ့ၤဘၣ်, ဂ့ၤဒၣ်ထဲကစၢ်လၢပနာ်အီၤပဘါအီၤတဂၤအံၤစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်ဖိခံဘီတဘီလၢသးအိၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် မ့ၢ်ဒၣ် ခီဖျိလၢပသ့ၣ်ညါကစၢ်ယွၤမ့ၢ်တၢ်ဂ့ၤလံအဃိန့ၣ်ဒီး ပကဘၣ်သက်သေထူ, ပကဘၣ်အုၣ်ပသးလၢတၢ်ဂ့ၤတမံၤအံၤအဖီခိၣ်စ့ၢ်ကီးန့ၣ်လီၤ. ကစၢ်ယွၤန့ၣ်ဂ့ၤဒုးမ့ၢ်ကစီဒီ, ဘၣ်ဆၣ်သနာ်က့ ထဲဒၣ်ပဝဲဒၣ်သ့ၣ်တဖၣ် ပသ့ၣ်ညါန့ၣ် တမ့ၢ်တၢ်လၢတၢ်ပှဲၤဘၣ်. ပှၤလၢပခိၣ်ပဃၢၤသ့ၣ်တဖၣ်, ပှၤလၢအဘၣ်ထွဲဒီးပဝဲဒၣ်သ့ၣ်တဖၣ်စ့ၢ်ကီး ကဘၣ်သ့ၣ်ညါလီၤတံၢ်ဝဲဒၣ် တၢ်ဂ့ၤတမံၤအံၤစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်ဖိခံမံၤတမံၤန့ၣ် မ့ၢ်ဒၣ် ပကဘၣ်အုၣ်ပသးလၢကစၢ်ယွၤမ့ၢ်တၢ်ဂ့ၤစ့ၢ်ကီးန့ၣ်လီၤ. ပကဘၣ်အုၣ်ပသးလၢကစၢ်ယွၤမ့ၢ်ဝဲဒၣ်တၢ်ဂ့ၤန့ၣ်လီၤ. ဒီးပမ့ၢ်ဘၣ်ကွၢ်န့ၣ် တၢ်အုၣ်သးလၢ လံာ်စီဆှံပူၤန့ၣ် ပကထံၣ်ဘၣ်အိၣ်ဝဲဒၣ်အါမံၤန့ၣ်လီၤ. အါမံၤန့ၣ်လီၤ. ဘၣ်မနုၤအဃိသတး တၢ်အုၣ်အသးသ့ၣ်တဖၣ်အံၤ ဟဲကဲထီၣ်အသးလဲၣ်န့ၣ် ကစၢ်လၢပဘါအီၤတဂၤအံၤ မ့ၢ်ကစၢ်လၢအသိၣ်လိပှၤ ဒ်သိးပကဘၣ်ကဲထီၣ်ပှၤအုၣ်သး, ဒ်သိးပကဘၣ်ကဲထီၣ်ပှၤလၢအုၣ်သး, ဒီးစိာ်တၢ်သးခုကစီၣ်သ့ၣ်တဖၣ် တဲဖျါထီၣ်ကစၢ်ယွၤလၢအမူဝဲတဂၤအံၤ အတၢ်ဂ့ၤတၢ်ဝါ, ဒီးအတၢ်အုၣ်က့ၤခီၣ်က့ၤအဂ့ၢ်အကျိၤသ့ၣ်တဖၣ်, ဒီးပကဘၣ်ပာ်ဖျါထီၣ်အတၢ်မ့ၢ်တၢ်လၢပှၤလၢတထံၣ်တုၤသ့ၣ်ညါတနၢ်ဟူတၢ်သ့ၣ်တဖၣ်အကျါစ့ၢ်ကီးန့ၣ်လီၤ. အဃိသတးဒီးတၢ်အုၣ်သးစ့ၢ်ကီးမ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. ဘၣ်မနုၤအဃိသတး တၢ်အုၣ်သးတမံၤအံၤလိၣ်ဝဲဒၣ်လဲၣ်န့ၣ် တၢ်ဂ့ၢ်ဖိအိၣ်ဝဲဒၣ်တနီၤလၢပကဒုးသ့ၣ်နီၣ်ထီၣ်က့ၤပသးန့ၣ်လီၤ. တၢတမံၤန့ၣ်မ့ၢ်ဝဲဒၣ် ခရံာ်မၤလိာ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. ကစၢ်ခရံာ်မၤလိာ်ပဝဲဒၣ်သ့ၣ်တဖၣ်အဃိန့ၣ်လီၤ. ခံမံၤတမံၤန့ၣ် ကစၢ်ယွၤ ဒီးပှၤဟီၣ်ခိၣ်ဖိသ့ၣ်တဖၣ် အဝဲဒၣ်သ့ၣ်တဖၣ်အတၢ်အဲၣ်တၢ်ကွံလိာ်သးအံၤန့ၣ် ပှၤကိးဂၤဒဲးကသ့ၣ်ညါအဂီၢ်န့ၣ် တၢ်အုၣ်သးလိၣ်ဝဲဒၣ်န့ၣ်လီၤ. ဒီးသၢမံၤတမံၤန့ၣ် ဒ်သိးပှၤကိးဂၤကသ့ၣ်ညါ လၢအမ့ၢ်ဝဲဒၣ်ကစၢ်ခရံာ် မ့ၢ်ဝဲဒၣ်ထဲကျဲတဘိ လၢပကတုၤဆူတၢ်အုၣ်က့ၤခီၣ်က့ၤအဂီၢ်စ့ၢ်ကီးန့ၣ်လီၤ. အအံၤမ့ၢ်ဝဲဒၣ်တၢ်အုၣ်သး, ဒီးလွံၢ်မံၤတမံၤန့ၣ်မ့ၢ်ဝဲဒၣ် ဒ်သိးဒီးပှၤကိးဂၤဒဲးကနၢ်ဟူဝဲဒၣ် တၢ်ကစီၣ်လၢအမ့ၢ်ဝဲဒၣ် ကစၢ်ယွၤအဂ့ၢ်အကျိၤသ့ၣ်တဖၣ်အံၤန့ၣ် တၢ်အုၣ်သးလိၣ်ဝဲဒၣ်န့ၣ်လီၤ. ယဲၢ်ဘီတဘီ လၢတၢ်မၤလၤကပီၤကစၢ်ယွၤအဂီၢ် ပဝဲဒၣ်သ့ၣ်တဖၣ်ခီဖျိလၢ ပတၢ်အုၣ်သးသ့ၣ်တဖၣ်အဃိန့ၣ်ဒီး ပမ့ၢ်ပှၤသ့ၣ်တဖၣ်လၢ မၤလၤကပီၤကစၢ်ယွၤစ့ၢ်ကီးန့ၣ်လီၤ. ဃုဘီတဘီန့ၣ် ကစၢ်ယွၤတဘၣ်အသးလၢ ပှၤကညီသ့ၣ်တဖၣ် ပှၤကူပှၤကညီသ့ၣ်တဖၣ် ကလဲၤနုာ်ဝဲဒၣ်ဆူလရာ်အပူၤဘၣ်. ပှၤသ့ၣ်တဖၣ်ကလဲၤနုာ်ဆူလရာ်အပူၤဘၣ်န့ၣ် ကစၢ်ယွၤတဘၣ်အသးဘၣ်န့ၣ်လီၤ. ကစၢ်ယွၤဘၣ်အသးလၢပှၤကိးဂၤဒဲး ကလဲၤ ကနုာ်လီၤဘၣ်ဆူမူခိၣ်ဘီမုၢ်အပူၤထဲတမံၤန့ၣ်လီၤ. ပှၤကလဲၤနုာ်ဘၣ်လၢလရာ်အပူၤန့ၣ် ကစၢ်ယွၤတဘၣ်အသးအဃိ တၢ်အုၣ်သးလိၣ်ဝဲဒၣ်န့ၣ်လီၤ. နံၣ်ဘီတဘီ ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် မုၣ်ကီၤလံၢ်မၤခံးဝဲဒၣ်အမဲာ်အဃိန့ၣ်လီၤ. ပှၤဟီၣ်ခိၣ်ဖိသ့ၣ်တဖၣ် မုၣ်ကီၤလံၢ်မၤခံးဝဲဒၣ်အမဲာ်အဃိန့ၣ်လီၤ. တၢ်ကပီၤလၢအမ့ၢ်ဝဲဒၣ်ကစၢ်ယွၤအလၤကပီၤ ကစၢ်ယွၤအခူကညီၤသ့ၣ်တဖၣ် ဒ်သိးအသုတထံၣ်ဝဲအဂီၢ်န့ၣ် မုၣ်ကီၤလံၢ်မၤခံးဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်အမဲာ်စ့ၢ်ကီးန့ၣ်လီၤ. အဃိသတးဒီးတၢ်အုၣ်သးလိၣ်ဝဲဒၣ် ဃိးဘီတဘီဒီးအကတၢၢ်တဘီန့ၣ် တၢ်အုၣ်သး ကမၤလိာ်ဝဲဒၣ်ကျဲလၢပကဒိၣ်ထီၣ်န့ၣ်လီၤ. ပဝဲတနီၤနီၤ ပသ့ၣ်ညါတၢ်မ့ၢ်တၢ်တီဘၣ်ဆၣ်သနာ်က့ဒီး တဘျီဘျီ လၢတၢ်ကွၢ်ဆၢၣ်မဲာ်သတူၢ်ကလာ်အဖီခိၣ်န့ၣ် ပကျဲလၢပဒိၣ်ထီၣ်န့ၣ် တမ့ၢ်တၢ်လၢအလိၤဘၣ်. မ့ၢ်ဒၣ် မ့ၢ်ကျဲလၢတဘၣ်ကစၢ်အသးဒ်န့ၣ်အသိးသ့ၣ်တဖၣ်န့ၣ်အိၣ်ဝဲ ဘၣ်ဆၣ်သနာ်က့ တၢ်အုၣ်သး မ့တမ့ၢ်ဒီး တၢ်လဲၤခီဖျိသ့ၣ်တဖၣ် လၢပလဲၤခီဖျိဃုာ်ဒီးကစၢ်ယွၤ လၢကစၢ်ယွၤဟ့ၣ်ပဝဲဒၣ်သ့ၣ်တဖၣ်လၢတၢ်မၤနၢၤအပူၤန့ၣ် ပမ့ၢ်ဒိၣ်ထီၣ်လၢတၢ်နာ် ပမ့ၢ်ဒိၣ်ထီၣ်လၢတၢ်မ့ၢ်တၢ်တီ ဒ်သိးကစၢ်ယွၤဟ့ၣ်ပှၤတၢ်မၤနၢၤဒ်န့ၣ် ပကျဲသ့ၣ်တဖၣ်န့ၣ် ကက့ၢ်စၢ်အကၠီတအိၣ်ဘၣ် ပကဒိၣ်ထီၣ် ဒီးပကျဲန့ၣ်ကလိၣ်ဝဲဒၣ်ထီဘိန့ၣ်လီၤ. အဃိသတးဒီး တၢ်အုၣ်သးမ့ၢ်တၢ်လၢအလိၣ်ဝဲဒၣ်စ့ၢ်ကီးန့ၣ်လီၤ. ပဝဲဒၣ်သ့ၣ်တဖၣ် ပသ့ၣ်ညါ ကစၢ်ယွၤအတၢ်မၤဂ့ၤ ကစၢ်ယွၤန့ၣ်ဂ့ၤဝဲဒၣ် ကစၢ်ယွၤန့ၣ်အဘျုးအဖှိၣ်အိၣ်ဝဲဒၣ် အတၢ်မ့ၢ်တၢ်တီအိၣ်ဝဲဒၣ် ဘၣ်ဆၣ်သနာ်က့ဒီး ပမ့ၢ်တဘိးဘၣ်သ့ၣ်ညါ ပမ့ၢ်တတဲပျးပှၤလၢပခိၣ်ပဃၢၤသ့ၣ်တဖၣ် လၢကစၢ်ယွၤမ့ၢ်ဝဲဒၣ်ကစၢ်လၢအဂ့ၤတဂၤအံၤန့ၣ် အဝဲဒၣ်သ့ၣ်တဖၣ်စ့ၢ်ကီးသ့ၣ်ညါဝဲဒၣ်တသ့ဘၣ်. အဃိသတးဒီး မ့ၢ်တၢ်လၢအလိၣ်ဝဲဒၣ်တခါ လၢပတၢ်အိၣ်မူအပူၤစ့ၢ်ကီးန့ၣ်လီၤ. တၢ်အုၣ်သးစ့ၢ်ကီး မ့ၢ်တၢ်တမံၤလၢကစၢ်ယွၤဘၣ်အသး လၢပကဘၣ်မၤအီၤသပှၢ်ကတၢၢ်စ့ၢ်ကီးန့ၣ်လီၤ. အဃိသတးဒီး လံာ်ဝံယၡါယၤအဆၢဒိၣ် 43 အဆၢဖိ 10 န့ၣ် ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် လၢတဲဝဲဒၣ် သုဝဲဒၣ်အံၤ သုမ့ၢ်ယတၢ်အုၣ်အသး ယွၤစံးဝဲဒၣ်, ကစၢ်ယွၤစံးဝဲဒၣ် ပမ့ၢ်ကစၢ်ယွၤအတၢ်အုၣ်အသးသ့ၣ်တဖၣ်န့ၣ်လီၤ. ဒီးယခံပှၤလၢယဃုထၢအီၤ, ဒ်သိးသုကသ့ၣ်ညါ, ဒီးနာ်က့ၤယွၤ, ဒီးနၢ်ပၢၢ်လၢယမ့ၢ်အဝဲဒၣ်လီၤ. လၢယဂံၢ်ခိၣ်န့ၣ် ကစၢ်တဒိးတ့ဘၣ်အသးနီတဂၤဘၣ်, ဒီးလၢယလီၢ်ခံန့ၣ်တအိၣ်ဘၣ်လီၤ. လၢကစၢ်ယွၤအမဲာ်ညါန့ၣ် တၢ်မနုၤမးတအိၣ်လၢၤဘၣ်. လၢကစၢ်ယွၤအလီၢ်ခံစ့ၢ်ကီး တၢ်မနုၤမးတအိၣ်လၢၤဘၣ်န့ၣ်လီၤ. ထဲကစၢ်ယွၤတဂၤန့ၣ် မ့ၢ်တၢ်လၢတၢ်ပှဲၤန့ၣ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်သုဧၢ, ကစၢ်ယွၤမ့ၢ်ဝဲဒၣ်တၢ်ဂ့ၤ, ဒီးပကဘၣ်အုၣ်ပသးလၢတၢ်ဂ့ၤတမံၤအံၤလီၤန့ၣ် ပမ့ၢ်တဲလၢပထးခိၣ်န့ၣ် ပှၤဒိကနၣ်တၢ်ဖိသ့ၣ်တဖၣ် တမ့ၢ်နၢ်ပၢၢ်ဝဲဒၣ် ကသ့ခဲလၢာ်ခဲဆ့ဘၣ်. အဃိသတးဒီး လံာ်ထါစံးထီၣ်ပတြၢၤ 34 အဆၢဖိ 8 န့ၣ် သိၣ်လိဝဲဒၣ်ပဝဲဒၣ်သ့ၣ်တဖၣ်လၢ လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ဒီပုၢ်ဝဲၢ်သ့ၣ်ဧၢ, လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ထဲလၢ ပတဲဒၣ်ထဲန့ၣ် ပမ့ၢ်မၤကွၢ်နီၤ, ပြောတာထက် လက်တွေ့လုပ်ဆောင်ခြင်းက ပိုကောင်းတယ်. အခဲအံၤ ယတဲဒၣ်ထဲန့ၣ် ပဝဲဒၣ်ကိးဂၤဒဲး ပမ့ၢ်လ့ၣ်ကွၢ်, ပမ့ၢ်လ့ၣ်ကွၢ် ပမ့ၢ်မၤကွၢ် လၢအမ့ၢ်ဝဲဒၣ်ကစၢ်ယွၤန့ၣ် မ့ၢ်ကစၢ်ယွၤလၢဂ့ၤကစီဒီဧါ, ဒီးပမ့ၢ်လ့ၣ်ကွၢ်ဒီးပမ့ၢ်မၤကွၢ်နီၢ်နီၢ်န့ၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, ပကသ့ၣ်ညါဘၣ် ဒီးပကပလၢၢ်အါထီၣ်ဘၣ် ကစၢ်ယွၤ အတၢ်ဂ့ၤသ့ၣ်တဖၣ် လၢပသးသမူအပူၤစ့ၢ်ကီးန့ၣ်လီၤ. အဃိသတးဒီး လၢပှဲၤလၢတၢ်အဲၣ်အီၤခဲလၢာ်သ့ၣ်သုဧၢ, မုၢ်တဂီၤအံၤ ကစၢ်အကလုၢ်ကထါတၢ်မ့ၢ်တၢ်တီ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ကစၢ်ယွၤမ့ၢ်ဝဲဒၣ်တၢ်အဲၣ်တၢ်ကွံ, ပမ့ၢ်အိၣ်လၢအပူၤန့ၣ် ပဝဲဒၣ်သ့ၣ်တဖၣ်စ့ၢ်ကီး ပမ့ၢ်တၢ်အဲၣ်တၢ်ကွံ, ပမ့ၢ်တၢ်တမံၤဃီန့ၣ်လီၤ. ပလၢထီၣ်ပှဲၤထီၣ်သ့ဝဲဒၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ကစၢ်ယွၤမ့ၢ်ဝဲဒၣ်တၢ်ဂ့ၤ, ကစၢ်ယွၤဒုးထံၣ်ပဝဲဒၣ်သ့ၣ်တဖၣ်လၢတၢ်ကွၢ်ဆၢၣ်မဲာ်န့ၣ် တမ့ၢ်လၢပကဟးဂီၤ, တမ့ၢ်လၢတၢ် ပတဲလဲၣ် တၢ်ဟးဂူာ်ဟးဂီၤသ့ၣ်တဖၣ်အဂီၢ်ဘၣ်. မ့ၢ်ဒ်သိးပဝဲဒၣ်သ့ၣ်တဖၣ် ပကမၤနၢၤတၢ် ဒီးပကမုၢ်လၢ်တၢ်ဆူကစၢ်ယွၤအအိၣ် အါထီၣ်အါထီၣ်အဂီၢ်စ့ၢ်ကီးန့ၣ်လီၤ. အဃိသတးဒီး ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, လၢတၢ်ကတိၤတၢ်အါတစှၤအပူၤန့ၣ် တၢ်ဂ့ၢ်ဖိခံဘီလၢအဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ်န့ၣ် ကစၢ်ယွၤမ့ၢ်ကစၢ်လၢအဂ့ၤတဂၤန့ၣ် ပဝဲဒၣ်သ့ၣ်တဖၣ် ပကဘၣ်အၢၣ်လီၤတူၢ်လိာ် ဒီးပကဘၣ် နာ်ထဲဒၣ်တမံၤလၢအမ့ၢ်ဝဲဒၣ်ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအဂ့ၤန့ၣ်လီၤ. ခံမံၤတမံၤန့ၣ် ကစၢ်ယွၤအတၢ်ဂ့ၤတမံၤအံၤန့ၣ် ပသုတပာ်အီၤလၢပနီၢ်ကစၢ်ဒၣ်ဝဲ, ပသုတပာ်ဖှိၣ်ဟၣ်လၢပဟံၣ်ပူၤဃီပူၤဒၣ်ဝဲတဂ့ၤ. မ့မ့ၢ်တခီ ပကဟ့ၣ်ခီဟ့ၣ်နီၤ, ပကကဲထီၣ်ဒံးပှၤအုၣ်သးအဂ့ၤကတၢၢ် လၢကစၢ်ယွၤအဂီၢ် လၢပှၤလၢအလိၣ်ဘၣ်တၢ်မၤစၢၤ လၢတၢ်လိၣ်အကလုာ်ကလုာ်မျိုးမျိုးသ့ၣ်တဖၣ်န့ၣ် မ်ပကမ့ၢ်ပှၤသ့ၣ်တဖၣ်လၢ ဟ့ၣ်ခီဟ့ၣ်နီၤဘၣ်ဒံး ပတၢ်အုၣ်အသး လၢအမ့ၢ်ဝဲဒၣ်ကစၢ်ယွၤ လၢအမၤဂ့ၤပဝဲဒၣ်သ့ၣ်တဖၣ်အံၤ အတၢ်မ့ၢ်တၢ်တီ အတၢ်ဂ့ၤတၢ်ဝါသ့ၣ်တဖၣ် ဒီးအတၢ်မ့ၢ်တၢ်သ့ၣ်တဖၣ်အံၤန့ၣ် မ်ပကဟ့ၣ်ခီဟ့ၣ်နီၤဘၣ်ဒံး ဆူပှၤလၢအလိၣ်ဘၣ်ပတၢ်မၤစၢၤအအိၣ်န့ၣ် မ့ၢ်ပတၢ်ဟ့ၣ်ဂံၢ်ဟ့ၣ်ဘါ ဒီး ဟ့ၣ်ခီဟ့ၣ်နီၤကစၢ်အကလုၢ်ကထါလၢမုၢ်တဂီၤအံၤစ့ၢ်ကီးန့ၣ်လီၤ. အဃိသတးန့ၣ်ဒီးလၢခံကတၢၢ်န့ၣ် ထါစံးထီၣ်ပတြၢၤ 100 အဆၢဖိ 5 န့ၣ် တဲဝဲဒၣ်, အဂ့ၢ်ဒ်အံၤ, ယွၤန့ၣ်ဂ့ၤဝဲ, ဒီးဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲအစိၤစိၤဃၣ်ဃၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ, ဆိၣ်ဂ့ၤပှၤဒိကနၣ်တၢ်ဖိကိးဂၤဒဲးန့ၣ်တက့ၢ်. တၢ်ဘျုး.